နံၤလၢအဂ့ၤ နံၤလၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး, 1 တနၤဒီး 1 တနံၤ လၢတနီၤတရံးအတၢ်လီၢ်, ပကိး တၢ်အိၣ်ဖှိၣ်တခါအံၤန့ၣ် ပှၤယကိးဘၣ်မံၤကီဒိၣ်မး, profession လီၤဘၣ်ဝဲဒၣ်လၢတၢ်လီၢ်ဖဲမုၢ်ဂ့ၤမး, ဒီး တပာ်လီၤဘၣ်တၢ်ကစီၣ်ဘၣ်လၢမဟါတနံၤဒီတနံၤကျၢၤ ဒီပုၢ်ဝဲၢ်ကညီဖိသ့ၣ်နီၤ, တၢ်ကစီၣ်ဒုးကြၢးလၢကပာ်ဖျါထီၣ်ဒုးအိၣ်ဒီဒူၣ်ဒီထၢ, ဘၣ်ဆၣ်ဟဲဒိးကါဒီးလီၤဘှံးက့ၤ, ဒီးခါအံၤန့ၣ် ဘၣ်ဝဲလၢမူခိၣ်စူၤနၤဧၢနီၤ, ဝဲစူၤမုၢ်စူၤနီၤလီၤ. ပှၤလၢအမံလၢတၢ်ပျီပူၤသ့ၣ်တဖၣ်ဘၣ်သုးလီၢ်သုးကျဲလၢအဖျဲၣ်တဘိ တၢ်ကစီၣ်တခါအံၤ ဟံးန့ၢ်ဝဲဒၣ်လၢ สำนักข่าวชายขอบ ထံဆၢကီၢ်ဆၢ တၢ်ကစီၣ်ကွဲးလီၤဝဲ 55 မံးနံး ပာ်လီၤဝဲတနၣ်ရံၣ်လၢအပူၤကွံာ် ကွဲးလီၤဝဲအခိၣ်တီဒ်အံၤနီၤ, รองศาสตราจารย์ดุลยภาพ เตือนรัฐบาลไทยระมัดระวังกันให้หนัก มินอ่องหล่าย หากเข้าร่วมประชุม บิมสเทค နီၤ ที่กรุงเทพ อาจช่วยเสริมภาพลักษณ์ ယကဖးတုၤန့ၣ် ယကတဲက့ၤအဂ့ၢ်နီၤ. အဝဲဒၣ် professional ဒုလယဖၣ် doctor ဒုလယဖၣ်နီၤ အလီၢ်လၤအိၣ်ခံပတီၢ်ညါ အဝဲမ့ၢ်ဝဲဒၣ်သရၣ်ဖးဒိၣ် ပှၤပၢၤလီၢ်ဆ့ၣ်နီၤလၢ အာဆီယံတကပၤ เอเชียตะวันออกเฉียงใต้ တကပၤ ပကတဲမးတၢ်လၢ ကီၢ်မုၢ်ထီၣ် အ Asia ဒီးမ့ၢ်ဝဲဒၣ်သရၣ်ဖးဒိၣ်တဂၤလၢ ธรรมศาสตร์ အ university စ့ၢ်ကီး အဝဲဒုးပလီၢ်ဝဲဒၣ်ကီၢ်ကၠီၣ်တဲၣ်ပဒိၣ်စံးဝဲဒၣ်ဒ်အံၤ, မ့ၢ် online မ့ၢ်ဟဲအိၣ်ဖှိၣ်လၢဝ့ၢ်ဘီကီးဝံၤဘံ 3 သီ 3 သီ တုၤလၢ 4 သီဒီး ခဲမုၢ်ဆ့ၣ်တနံၤလီၤ. အဃိသတးန့ၣ် အဝဲဒၣ်န့ၣ် မ့ၢ်တၢ်မၤဂ့ၤထီၣ်က့ၤဝဲဒၣ် မ့ၢ် online ဒီးအပဒိၣ်အမဲာ်သၣ်နၤဒ့ ဘၣ်ဆၣ်သနာ်က့ ယိၤအပဒိၣ်န့ၣ် အမံၤအလၤသၣ်ကပီၤကဟးဂီၤဝဲဒၣ် အဝဲဒုးပလီၢ်ဝဲဒ်န့ၣ် ဒီးဖဲလါထီၣ် 2 သီတနံၤညါအံၤလီၤနီၤ doctor ဒုလယဖၣ်တဂၤအံၤ လၢယတဲအဂ့ၢ်တဘျုးဘျီလံ အဃိသတးန့ၣ် အဝဲပာ်ဖျါထီၣ်ဝဲဒၣ်လၢထံဆၢကီၢ်ဆၢတၢ်ကစီၣ်တန့န့ၣ် တဲဝဲဒၣ်တၢ်ဂ့ၢ်တၢ်ကျိၤဘၣ်ဃးလၢ မ့ၢ် online မ့ၢ်ဝဲဒၣ်ကီၢ်ပယီၤအကီၢ်ခိၣ် အဝဲဒၣ်ကဟဲထီၣ်အိၣ်ဖှိၣ်ဝဲဒၣ်လၢကိးဝဲ BIMSTEC အတၢ်အိၣ်ဖှိၣ် UN မံၤဒ်န့ၣ် တၢ်လၢ BIMSTEC န့ၣ် အဘၣ်ဃးလၢ တၢ်ဂ့ၢ်စးထီၣ်ခီၣ်ထံးတီတီတခါလၢကိးဝဲဒၣ်လၢစးထီၣ် အိၣ်ဖှိၣ်တၢၣ်ပီၣ်တကိးဝဲဒၣ်လၢ อ่าวเบงกอล တၢ်လၢ อ่าว ဒီး ပီၣ်လဲၣ်လီၤ. အဃိန့ၣ် မုၢ်ကျိၤဝဲၤကွာ် အတၢ်တၢၣ်ပီၣ်တၢၣ်ပီ တၢ်ကူၣ်ဘၣ်ကူၣ်သ့ အတၢ်တၢၣ်ပီၣ်တၢၣ်ပီ ကအိၣ်ဝဲဒၣ်ဒီဒူၣ် လီၤဆီဒၣ်တၢ်လၢ ကပာ်ဝဲဒၣ် India ပှၤလၢအဘၣ်ထွဲဘၣ်ဃးဒီးပီၣ်လဲၣ်လၢ ဘ့ကီတကပၤ ဒီးတမ့ၢ်ထဲပီၣ်လဲၣ်ဘၣ်, တၢ်သူၣ်ထီၣ်ဝဲမ့ၢ်ဝဲဒၣ်တၢ်ကကၠီလီၤသး ကဖီၣ်လီၤစုခါဆူညါလၢကဒုးအိၣ်ထီၣ်ဝဲဒၣ် တၢ်ကူၣ်ဘၣ်ကူၣ်သ့အကျိၤအကျဲက့ၤ ဒီးမုၢ်ကျိၤဝဲၤကွာ်သ့ၣ်တဖၣ်, ယကတဲလၢအဖုၣ်နီၤ ကွဲးဝဲ တပြံမူသၣ်ကနၣ်ဘၣ်နီၤ ဒီဒူၣ်ဒီထၢလီၤ. ကဘၣ်ဟဲအိၣ်ဖှိၣ်ဝဲဖဲ လါထီၣ် 3 သီ တုၤလၢ 4 သီ ခဲမုၢ်ဆ့ၣ်ဒီးခဲတဆ့ၣ်လၢဝ့ၢ်ဘီကီးအပူၤ, အဃိသတးန့ၣ် ထံကီၢ်အါဘ့ၣ်စ့ၢ်ကီးအိၣ်ခိးကွၢ်ဝဲဒၣ်ဒီး ထံကီၢ်အါဘ့ၣ်န့ၣ် ဘၣ်ယိၣ်ဝဲ ဒီးသရၣ်ဖးဒိၣ်ဒူလယဖၣ်တဂၤအံၤ ဘၣ်ယိၣ်ဝဲတၢ်ဒိၣ်မးဘၣ်ဃးလၢ ယိၤအပဒိၣ်န့ၣ် အဝဲကဟ့ၣ်ဂံၢ်ဟ့ၣ်ဘါဘၣ်ဖုးဝဲဒၣ် ပယီၤပဒိၣ်, ကဟ့ၣ်ဝဲဒၣ်တၢ်ရ့ဒိၣ်, တၢ်မ့ၢ်မၤသးဒ်န့ၣ်န့ၣ် ကဒုးကၠီၣ်ထီထီၣ်က့ၤဝဲဒၣ် မ့ၢ် online အတၢ် ပှၤပဲာ်ဝံပဲာ်နါ ပှၤထံၣ်အၢထံၣ်သီသ့ၣ်တဖၣ်န့ၣ် အတၢ်ကလီၤမၢ်ကွံာ်ဝဲ ပကတဲလၢ မ့ၢ် online မ့ၢ်ဟဲအိၣ်ဖှိၣ်လၢဝ့ၢ်ဘီကီးပူၤန့ၣ် အဝဲဒၣ်ကဟဲသ့ဃၢၤကွံာ်က့ၤဝဲဒၣ်အတၢ်မဲာ်ဘၢအၢဘၣ်သ့ မလၤမကွ့သ့ၣ်တဖၣ်န့ၣ် ဒီးပှၤလၢကဟးဂီၤဝဲဒၣ်န့ၣ် မ့ၢ်ဝဲဒၣ် ကီၢ်ကၠီၣ်တဲၣ်ပဒိၣ် လၢထံကီၢ်ဂၤအတၢ်ကွၢ်အမဲာ်ညါန့ၣ်လီၤ. အဝဲဒၣ်ပှၤကူၣ်ဘၣ်ကူၣ်သ့ ဖးဒိၣ်တဂၤလၢကီၢ်ကၠီၣ်တဲၣ်ပူၤ ပာ်ဖျါထီၣ်ဝဲဒီး ဒုးပလီၢ်ဝဲဒၣ် ထံထံဆးဆးလၢပလီၢ်သုသးမ့ၢ်ဂ့ၤ, မ်သုတဃုထီၣ်တဂ့ၤ. ဒီးပှၤမၤတၢ်ကစီၣ်သန့န့ၣ် သံကွၢ်ကဒီးဝဲဒၣ် ယတဖးခဲလၢာ်ဘၣ် ယကမၤလၢစှၤလီၤ. တဲဝဲဒၣ် တၢ်လၢမ့ၢ်အီၤလၢမ့ၢ်ဟဲအိၣ်ဖှိၣ်နီၣ်လၢအနီၢ်ကစၢ်သပှၢ်တၢၢ်လၢ ဝ့ၢ်ဘီကီးပူၤန့ၣ် တၢ်ကမၤသးဒ်လဲၣ်. ကီၢ်ကၠီၣ်တဲၣ်ကန့ၢ်ဘျုးန့ၢ်ဖှိၣ်က့ဧါ, တန့ၢ်ဘၣ်ဧါ. အဝဲဒၣ်န့ၣ် စးထီၣ်ပာ်ဖျါထီၣ်ဝဲဒၣ်တၢ်တၢတမံၤန့ၣ် အိၣ်ခ့တၢ်ကဲဘျုးကဲဖှိၣ်လၢတၢ်ရ့လိာ်မုာ်လိာ် မၤဂ့ၤထီၣ်တၢ်ရ့လိာ်မုာ်လိာ် ဘၣ်သကိးဒီးဃုသကိးကျဲဟးထီၣ် ဒီးစးထီၣ်ဝဲအခီၣ်ထံးလၢ ပျၢ်ဖျဲးကွံာ်ဝဲဒၣ် ပှၤမၤညၣ်ဖိလၢပီၣ်လဲၣ်ပူၤလၢ ပဒိၣ်ဖီၣ်ဝဲဒၣ်န့ၣ် လွံၢ်ဂၤ, အဝဲန့ၣ်လီၣ်ဖျါထီၣ်ဝဲလိၤလိၤလၢ မ့ၢ်အီၤလၢဟ့ၣ်လီၤတၢ်ကလုၢ်လၢပှၤကပျၢ်ဖျဲးက့ၤဝဲဒၣ် ပှၤမၤညၣ်ဖိလၢပီၣ်လဲၣ်ပူၤလွံၢ်ဂၤန့ၣ်လီၤ. ဒီးလၢတၢ်န့ၣ်အဃိန့ၣ် ကမ့ၢ်ဝဲကျဲအိးထီၣ်သးတရဲၣ်တဘိလၢအဂီၢ် ဒ်သိးလၢအဝဲကဟဲအိၣ်ဖှိၣ်ဘၣ်လၢကီၢ်ကၠီၣ်တဲၣ်ပူၤလၢအိၣ်ဒီးတၢ်ဃံတၢ်လၤဒ်န့ၣ် တၢ်ခံမံၤတမံၤလၢကဒုးကဲထီၣ်ဝဲကီၢ်ကၠီၣ်တဲၣ်အတၢ်ကီတၢ်ခဲန့ၣ် တၢ်လီၤဘၣ်ယိၣ်အိၣ်ဝဲဒၣ်လၢ ကဖျါဝဲဒၣ်ဒ်သိးလၢ ကီၢ်ကၠီၣ်တဲၣ်န့ၣ် ဟ့ၣ်ဂံၢ်ဟ့ၣ်ဘါဝဲဒၣ်ပှၤမၤတၢ်စုဆူၣ်ခီၣ်တကး ပှၤမၤသံမၤဝီတၢ် ဘၣ်မတၤဒ်လဲၣ် မၤသံမၤဝီက့ၤဝဲအထံဖိကီၢ်ဖိ ဖဲဟီၣ်ခိၣ်ဟူး 28 သီဝံၤန့ၣ် ကဘီယူၤသ့ၣ်တဖၣ်န့ၣ် လဲၤတ့လီၤစ့ၢ်ကီးတၢ်လၢ ပှၤထံဖိကီၢ်ဖိဒီးပှၤဒူပှၤသဝီဖိ အတၢ်လီၢ်တၢ်ကျဲန့ၣ်လီၤ. တၢ်မၤသံမၤဝီဒီးတၢ်စုဆူၣ်ခီၣ်တကးအဝဲအံၤန့ၣ် ပတကြၢးစၢလိာ်လၢကတူၢ်လိာ်အီၤလၢတၢ်အိၣ်ဖှိၣ်အ state ဖှိၣ်အပတီၢ်လၢ တၢ်ဂ့ၢ်အဝဲအံၤ deep state ဘၣ်န့ၣ်လီၤ. ပှၤတနီၤနီၤ တမ့ၢ်ထဲသရၣ်ဖးဒိၣ်တဂၤဘၣ်, တဘျုးဂၤအိၣ်ဒီးတၢ်ဘၣ်ယိၣ်လၢ ထံကီၢ်ကၢ်ဃၢၤကဟ့ၣ်တၢ်အရ့ဒိၣ်လီၤစှၤလၢကီၢ်ကၠီၣ်တဲၣ်အဖီခိၣ်, ဒီးထံကီၢ်ဂၤကကွၢ်တလီၤဘၣ်ဖုးကီၢ်ကၠီၣ်တဲၣ်လၢ အမ့ၢ်ထံကီၢ်တဘ့ၣ်လၢအဆီၣ်ထွဲဝဲဒၣ်ပှၤ ပၢဆူၣ်ပၢစိးတၢ်တဖုအံၤ အိၣ်ဒီးတၢ်စုဆူၣ်ခီၣ်တကး ဒီးဆူမဲာ်ညါတမံၤန့ၣ် မ့ၢ်အီၤလၢမ့ၢ်တဟဲဘၣ်, သရၣ်ဖးဒိၣ်ဒူလၢယဖၣ်တဲဝဲဒၣ် မ့ၢ်တဟဲဘၣ်န့ၣ် ကီၢ်ကၠီၣ်တဲၣ်အခိၣ်အနၢ်သ့ၣ်တဖၣ်န့ၣ် ကဒုးအိၣ်ထီၣ်ဝဲဒၣ် တၢ်အိၣ်ဖှိၣ်လၢ Zoom အပူၤ, အခီပညီအိၣ်ဖှိၣ်ကၠိယါန့ၣ် အိၣ်ဖှိၣ်ကၠိယါန့ၣ်လၢ internet အပူၤန့ၣ်ဒီး မ့ၢ်အီၤလၢကဆ့ၣ်နီၤကကနၣ်ဝဲဒီး ကဟ့ၣ်ထီၣ်စ့ၢ်ကီးအတၢ်ထံၣ်, ဒီးကတီၣ်ထီၣ်စ့ၢ်ကီးအတၢ်, ဘၣ်မနုၤလဲၣ် မ့ၢ်တဟဲဝဲဘၣ်န့ၣ် အဝဲဒၣ်ကဘၣ်ရဲၣ်ကျဲၤမၤစၢၤက့ၤဝဲဒၣ် ပှၤလၢ ဟီၣ်ခိၣ်ဟူးသ့ၣ်တဖၣ် ပှၤအိၣ်ဝဲဒၣ်လၢတၢ်ကူးတၢ်ကျီ စံမ့ၢ်တၢ်လီၤပှီၢ်သ့ၣ်တဖၣ်အဖီလာ်န့ၣ် ဒီဒူၣ်ဒီထၢ, ကသံၣ်သရၣ်န့ၣ် တယၢလၢတၢ်ဟးဂူာ်ဟးဂီၤအဂီၢ်တခါအံၤဘၣ်. ဒီးတကးဒံးဘၣ်န့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်လၢ ဘၣ်ဒိအါကတၢၢ်န့ၣ်လၢ စကဲ, စကဲန့ၣ် ပယီၤပဒိၣ်ပာ်လီၤဝဲဒၣ် လၢကယၤလီၤလၢတၢ်အလီၤမၢ်မး ဘၣ်ဆၣ်သနာ်က့ ပှၤဂ့ၢ်ဝီခွဲးယာ် ဒီး foundation သ့ၣ်တဖၣ် လၢအအိၣ်လၢဟီၣ်ကဝီၤဝဲန့ၣ် တရၢပၠးကွၢ်ဝဲတစှၤန့ၢ်အဂၤတကထိဘၣ်, ပှၤလၢတဘၣ်တၢ်မၤစၢၤက့ၤအီၤဘၣ်, ချ့တဒံးဘၣ်သ့ၣ်တဖၣ် ဒီးသုးလၢအအိၣ်ဒီးတၢ်ဂံၢ်တၢ်ဘါသ့ၣ်တဖၣ်န့ၣ် တၢ်တဟ့ၣ်လီၤတၢ်ကလုၢ်လၢကဟဲမၤစၢၤ ကဟဲဃုစၢၤက့ၤပှၤကၠိၣ်လၢအိၣ်လၢတၢ်ဖီလာ်ဘၣ်, တကးဒံးဘၣ် တဟဲကွၢ်ထွဲစ့ၢ်ကီးဝဲဒၣ် ပှၤလၢအဘၣ်ဖှီၣ်ဘၣ်ယာ်သၣ်ဝံၤလီၤဒိလၢအအိၣ်လၢ အအိၣ်ဒ်လၢအတသံဘၣ်သ့ၣ်တဖၣ်, ပကတဲမးဒ်န့ၣ် အန့ၣ်တၢ်လီၢ်ဖဲစကဲတတီၤလီၤနီၤ, ဘၣ်ဒိန့ၣ်ပှဲၤတီၤလဲၣ်, တၢ်ကစီၣ်ပာ်ဖျါထီၣ်ဝဲဒၣ်န့ၣ်နီၤ, စးထီၣ်လၢမြစ်ကြီးနား, မန္တလေး, စကဲပကတဲမး, ဝ့ၢ်တကူၣ်, တဘျုးတီၤညါဒီး နေပြည်တော် ခဲလၢာ်လီၤ, အိၣ်ဒံးတဘျုးတီၤဒံး, အဃိသတးန့ၣ် ပှၤကူၣ်ဘၣ်ကူၣ်သ့မ့ၢ်ဂ့ၤဒီးပှၤတနီၤနီၤလၢကီၢ်ကၠီၣ်တဲၣ်ပူၤလၢာ်ဃုာ်ဒီး position ฝ่ายค้าน သ့ၣ်တဖၣ် တအဲၣ်ဒိးဝဲဒၣ်လၢ ကီၢ်ကၠီၣ်တဲၣ်န့ၣ် ကတူၢ်လိာ်ဝဲဒၣ် မင်းအောင်လှိုင် လၢအကဟဲအိၣ်ဖှိၣ်လၢကီၢ်ကၠီၣ်တဲၣ်ပူၤဘၣ်. ဘၣ်မနုၤလဲၣ် ကသူၣ်ထီၣ်ဝဲဒၣ် အဝဲဒၣ်ကမၤကဖျါဝဲဒ်သိးလၢအဝဲကမဲာ်ဃံညၣ်ဝါဂ့ၤထီၣ်က့ၤဒီး တၢ်လၢအကပိာ်ထွဲထီၣ်ခံန့ၣ် မ့ၢ်တၢ်ထံၣ်ကၠိကွၢ်တလီၤဝဲဒၣ်ကီၢ်ကၠီၣ်တဲၣ်လၢထံကီၢ်အဂၤသ့ၣ်တဖၣ်, ဒီး India စ့ၢ်ကီး ကွၢ်ထွဲဝဲဒၣ်သ့ၣ်လီၤ. ပကတဲမၤကန့ၣ် ယတတဲအါအါဘၣ်နီၤ. တဲဝဲဒၣ်ကဘၣ်အိၣ်ဒီးတၢ်ပလီၢ်သးမူမူနီၢ်နီၢ်, အဃိသတးန့ၣ် လီၤဆီဒၣ်တၢ်ကီၢ်ခိၣ်ဒီးပှၤလၢအဘၣ်ထွဲဘၣ်ဃးဘၣ်မူဘၣ်ဒါသ့ၣ်တဖၣ်န့ၣ် ကဘၣ်ကတိၤသကိးတၢ်လီၤတံၢ်လီၤဆဲး, မ့ၢ်သ့မ့ၢ်ဘၣ်န့ၣ် ပကတဲမးလိၤလိၤလၢတထံၣ်ဃုာ်ဝဲလၢကဟဲလၢအနီၢ်ကစၢ်ဘၣ်. မ့ၢ်အိၣ်ကိၢ်ကၠိယၤန့ၣ်ဒီးအကိညါဒံး, မ့တမ့ၢ်ဘၣ် ကဆှၢလီၤဝဲအခၢၣ်စး ဒီးတၢ်တခါအံၤန့ၣ် ဆှၢလီၤခၢၣ်စးတန့ၢ်က့မး ပှၤရ့ဒိၣ်ကတၢၢ်န့ၣ် မ့ၢ်ဝဲဒၣ်ကီၢ်ခိၣ်ကိးဘ့ၣ်ဒဲးလၢအဝဲကဟဲအိၣ်ဖှိၣ်ဝဲပၢ်ဒီး ဖူထၣ်ခဲလၢာ်လီၤ. ဖူထၣ်တခီဒီး အဝဲဒၣ်ကဟဲသူၣ်ထီၣ်က့ၤ တၢ်မၤသကိးတၢ်ဒီးကီၢ်ကၠီၣ်တဲၣ်, အဝဲန့ၣ်မ့ၢ် India အကီၢ်ခိၣ်အတၢ်ကျဲးစၢး ကွၢ်လီသဲဒိၣ်မးနၤတထံၣ်ညါ မ့မ့ၢ်လၢ NUG အ government ပဒိၣ်သဃဲၤန့ၣ် အဝဲတရၢကွၢ်ဝဲဒၣ် အဝဲသ့ၣ်န့ၣ် နုာ်လီၤမၤစၢၤပတုာ်ဝဲတၢ်ဒုးန့ၣ်ခံနွံဒီး နုာ်လီၤမၤစၢၤဝဲဒၣ် ဖဲသ့တၢ်ဘၣ်ကျဲ ဖဲတၢ်ဂံၢ်တၢ်ဘါအိၣ်ဒီးမၤဝဲလဲၤကိၢ်, ဒီးဘၣ်ပလီၢ်အသးစ့ၢ်ကီးဒီး ပဒိၣ်အသုးသ့ၣ်တဖၣ်လၢကဟဲသူၣ်ထီၣ်တၢ်တတီတလိၤဘၣ်လၢအဝဲသ့ၣ်တၢ်မၤစၢၤက့ၤပှၤလၢဟီၣ်ခိၣ်ဃုာ်အဖီလာ်စ့ၢ်ကီးန့ၣ်လီၤ. ယကတဲမးပှဲၤန့ၣ်လီၤနီၤ ဒီပုၢ်ဝဲၢ်သ့ၣ် အိၣ်ဆူၣ်အိၣ်ချ့လဲၤထီၣ်လဲၤထီ ဒီပုၢ်ဝဲၢ် comment စၢၤ ဟ့ၣ်ထီၣ်သကိးတၢ်ထံၣ် ဘၣ်မတၤဒ်လဲၣ် ကီၢ်ကၠီၣ်တဲၣ်ဒီးကီၢ်ပယီၤန့ၣ် အဝဲသ့ၣ် အတၢ်ရ့လိာ်န့ၣ် အစံၣ်ပူၤလိာ်သးတန့ၢ်ဘၣ် သနာ်က့ ထံကီၢ်ဂၤအတၢ်ကွၢ် လၢဃုာ်ဒီး Europe အတၢ်ကွၢ်န့ၣ် ခဲကီၢ်တၢ်ကစီၣ်ကဟးထီၣ်ဒီဒူၣ်ဒီထၢန့ၣ် ပှၤလၢအဘၣ်ထွဲဘၣ်ဃးဒီး တၢ်ကူၣ်ဘၣ်ကူၣ်သ့အကျိၤဒီး ပဒိၣ်ဟ့ၣ်အီၤမူဒါလၢကမၤစၢၤထံကီၢ်န့ၣ် အဝဲဒၣ်အိၣ်ဒီးတၢ်ဘၣ်ယိၣ်ဒီးဒုးပလီၢ်ဝဲဒၣ် ထံကီၢ်ခိၣ်နၢ်သ့ၣ်တဖၣ်န့ၣ်လီၤ. ပှဲၤဒီးတၢ်ယူးယီၣ်ပာ်ကဲအါ